စံးဘျုးကစၢ်ယွၤ အဘျုးအဖှိၣ်ဖးဒိၣ်ဖးဒိၣ်လၢကတဲာ်ကတီၤလၢ ယဂီၢ်အသီတဘျီဒီးအဃိလီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤန့ၣ်တက့ၢ်လီၤ. တနံၤညါအံၤ ယသးအိၣ် ဟ့ၣ်ဂံၢ်ဟ့ၣ်ဘါမၤလိသကိး ဒီးဖုဒုးဖုသ့ၣ်နီၣ်လီၤသကိးသးလၢတၢ်ဂ့ၢ်, တၢ်ဂ့ၢ်န့ၣ် လၢယဃိ, လၢယိၤနါ အဆၢဒိၣ် 1 ဆၢ 2 န့ၣ် အဂ့ၢ်ဒ်အံၤ, ယသ့ၣ်ညါလၢကလံၤမုၢ်တွၤဘၣ်သုလၢယဃိလီၤ. ယသ့ၣ်ညါလၢကလံၤမုၢ်တွၤအံၤ ဘၣ်သုလၢယဃိလီၤ. အဃိဒီး ပကွၢ်က့ၤစီၤယိၤနါ ကစၢ်ယွၤမၢလီၤအီၤကလဲၤဆူဝ့ၢ်နံၤနဝ့, ဒီးအဝဲတလဲၤဘၣ်, ဒီးလဲၤဃ့ၢ်ပူၤဖျဲးသးလဲၤဆူတၤၡံၣ်တပၤ, ဒီးလဲၤန့ၣ် ကလံၤမုၢ်လီၤလပီဟဲအါ, ပှၤဒၢးကဘီဘၣ်န့ၣ် ပျံၤတၢ်ကိၢ်တၢ်ဂီၤကသံခဲလၢာ်လီၤ. မ့ၢ်မတၤတဂၤတၢ်ကမၣ်အဃိလဲၣ်, ကလံၤမုၢ်ဘၣ်လီၤတဘၢဘၢအံၤ, စီၤယိၤနါအိၣ်ခူသူၣ်ပသးလၢဒၢးတဖျၢၣ်ပူၤဒီး ပှၤလဲၤကိးထီၣ်အီၤ, နမ့ၢ်မတၤတကလုာ်လဲၣ်, ပှၤဧ့ၤဘြံၤကိးနယွၤ, ကိးထီၣ်နယွၤသ့နီၤ, ဒီး တဲဝဲဒၣ် ပတဲကလၢအဖုၣ်လီၤနီၤ. စီၤယိၤနါတဲဘၣ်အီၤ, ကလံၤမုၢ်တွၤအံၤ အဘၣ်သုလၢယဃိလီၤနီၤ. အဃိဒီး ကွံာ်လီၤယၤဆူပီၣ်လဲၣ်ပူၤ, ဒီးပှၤကွံာ်လီၤစီၤယိၤနါလၢပီၣ်လဲၣ်ပူၤဒီး ညၣ်ဖးဒိၣ်ဂီၢ်ဂၤန့ၣ်မ့ၢ် ယူၢ်လီၤကွံာ်အီၤလီၤနီၤ. အဃိဒီးပကွၢ်က့ၤ လၢစီၤယိၤနါအဃိန့ၣ် ပှၤကဘီဖိတဖၣ်ဘၣ်ကီဘၣ်ခဲဘၣ်ကိၢ်ဘၣ်ဂီၤလီၤနီၤ. ပတဲကွၢ်ကဒါလၢစီၤယိၤနါတၢ်ဂ့ၤတကပၤဒီး လၢစီၤယိၤနါအဃိန့ၣ်နီၤ ကဘၣ်လဲၤဆူဝ့ၢ်နံၤနဝ့တလဲၤအီၤဃ့ၢ်ပူၤဖျဲးသး လၢခံကတၢၢ်န့ၣ် စီၤယိၤနါဃၣ်က့ၤခိၣ် ဒီးဟဲက့ၤ ဟဲက့ၤဒီးလဲၤဆူနံၤနဝ့, ဒီးစီၤယိၤနါစံၣ်တဲၤတဲလီၤတၢ်, ဒီးပှၤနံၤနဝ့ဖိ စးလၢစီၤပၤ, ဒီးပှၤခိဝ့ၢ်ဖိ တုၤလၢဖိဒံဖိသၣ်ဆၣ်ဖိကီၢ်ဖိဒၣ်လဲာ် ဒုၣ်တၢ်အီၣ်ဘါထုကဖၣ်အဃိဒီး နံၤနဝ့ကဘၣ်ဂ့ၤတၢ်စံၣ်ညီၣ်န့ၣ် တဘၣ်လၢၤတၢ်စံၣ်ညီၣ်ဘၣ်, ပူၤဖျဲးဝဲလၢယွၤဆိၣ်ဂ့ၤအီၤန့ၣ်လီၤ. ဒ်န့ၣ်အသိးလီၤ. ဒီပုၢ်ဝဲၢ်မိၢ်ပၢ်ဖိလံၤလၢတၢ်အဲၣ်အီၤခဲလၢာ်သ့ၣ်ဧၢ, လၢပဃိန့ၣ်, လၢပဃိန့ၣ် ပှၤဘၣ်ကီဘၣ်ခဲဧါ, လၢပဃိန့ၣ် နံၤနဝ့ဒီတဝ့ၢ်ညါပူၤဖျဲးလၢ စီၤယိၤနါအဃိလီၤ. အဃိဒီးမ့ၢ်တၢ်အကါဒိၣ်မး လၢပအိၣ်မူလၢဟီၣ်ခိၣ်ချၢတစိၢ်တလီၢ်အံၤ လၢပဃိန့ၣ် ပကဲထီၣ်တၢ်ဘျုးတၢ်ဖှိၣ်ဧါ, ပကဲထီၣ်တၢ်လီၤဃံၤဧါ, ပကဲထီၣ်တၢ်ကီတၢ်ခဲအဂ့ၤလၢပကဆိကမိၣ်ကွၢ်ထံက့ၤန့ၣ်လီၤ. လံာ် 2 ကရံၣ်သူး ဆၢဒိၣ် 1 ဆၢဖိ 5 ဒီး အဂ့ၢ်ဒ်အံၤ, ခရံာ်အတၢ်နးတၢ်ဖှီၣ်အါဝဲဂီၢ်ဝဲလၢပပူၤအသိးန့ၣ် တၢ်မၤမုာ်ထီၣ်ပှၤလၢခရံာ်အဃိ အါဝဲဒ်န့ၣ်အသိးလီၤ. ကစၢ်ယ့ၣ်ၡူးခရံာ်လၢအဲၣ်ပှၤ, လၢကစၢ်ယ့ၣ်ၡူးခရံာ်အဃိန့ၣ် ပှၤဟီၣ်ခိၣ်ဖိကိးဂၤဒဲး, ယ့ၣ်ၡူးခရံာ်အတၢ်အဲၣ်ပှၤ တၢ်ပှ့ၤပှၤလၢအသွံၣ်စီဆှံ, လၢယ့ၣ်ၡူးခရံာ်အတၢ်အဲၣ်ပှၤအဃိန့ၣ် ပဝဲကိးဂၤဒဲးန့ၣ် ပကမၤန့ၢ်တၢ်မူထူယိာ်တၢ်ခီၣ်က့ၤလီၤ. 1 တံၤမသ့း ဆၢဒိၣ် 2 ဆၢဖိ 3, 4 န့ၣ်, တၢ်န့ၣ်မ့ၢ်တၢ်အဂ့ၤ, ဒီးတၢ်ဘၣ်ယွၤအသးလၢကအုၣ်ခီၣ်က့ၤပှၤလီၤ. အဝဲဒၣ်န့ၣ် ဆၢဝဲလၢပှၤကညီခဲလၢာ်ကတုၤလၢတၢ်အုၣ်ခီၣ်က့ၤအီၤ, ဒီးကသ့ၣ်ညါတၢ်မ့ၢ်တၢ်တီန့ၣ်လီၤ. အဃိန့ၣ် ကစၢ်ခရံာ်အဲၣ်ပှၤလီၤ. ဟဲပှ့ၤပှၤလီၤ. ဒီးအဲၣ်ဒိးလၢပကန့ၢ်တၢ်အုၣ်ခီၣ်က့ၤတၢ်မူထူယိာ်ကိးဂၤဒဲးလီၤ. အဃိန့ၣ် ယလဲၤတုၤလၢ ယဒိးဘျၢဝဲပှၤသးပှၢ်န့ၣ် အိၣ်ဆံဆဲၣ်ဂၤလၢနံၣ် 70, 80, 80 ဘျဲၣ်နီၤ, လီၤဆီဒၣ်ဖံသးပှၢ်တဂၤ အဖိတဲယၤလၢ လဲၤတဲဘၣ်သးဘိဒံးမး ကဘျၢဒၣ်ဝဲထံဒံး, အဖိန့ၣ်ဘျၢထံတနီၤ တဘျၢထံနီၤ, ဒီးယလဲၤလၢဖံသးပှၢ်တဂၤအိၣ်န့ၣ်ဒီး ယလဲၤတဲဘၣ်ဖံ နဒိၣ်တၢ်ဂ့ၤ နလီၤအဲၣ်လီၤကွံဒိၣ်မးနီၤ, အဝဲတဲယၤ နတဘၣ်ဟဲပတြၢၤသးတဂ့ၤ, သးသးပှၢ်သးဒိၣ်တၢ်ဂ့ၤဒ်လဲၣ်. ဒီးယတဲဒ်အံၤလီၤ, နဂ့ၤမး, နနီၢ်ခိလၢကစၢ်ယွၤတ့လီၤပာ်လီၤနၤဂ့ၤမး, နက့ၢ်နဂီၤဂ့ၤမး, ဘၣ်ဆၣ်ဒီးန့ၣ် နမ့ၢ်တစူၢ်က့ၤနာ်က့ၤယ့ၣ်ၡူးခရံာ်ဘၣ်န့ၣ် မုၢ်တနံၤန့ၣ် နကက့ၤအိၣ်ဘၣ်ဆူတၢ်ဟီၣ်တၢ်ယၢၤတၢ်မဲအဆှ့ပူၤ, နမ့ၢ်တူၢ်လိာ်ယ့ၣ်ၡူးခရံာ်ဒ်မ့ၢ်တၢ်အုၣ်ခီၣ်က့ၤကစၢ်န့ၣ် နကမၤန့ၢ်တၢ်မူထူယိာ်တၢ်သူၣ်ခုသးခု, ဒီးနကအိၣ်ဘၣ်ဒီးကစၢ်ယ့ၣ်ၡူးခရံာ်လၢအဘီအမုၢ်ပူၤလီၤ. အဝဲတဲယၤ မ့မ့ၢ်ဒ်န့ၣ်န့ၣ် သးကလဲၤဘျၢထံခဲအံၤလီၤ. ယကလဲၤကိးန့ၢ်နၤ သရၣ်သးပှၢ်မနုၤသ့ ယတဲအီၤ, တလိၣ်ဘၣ်, နမ့ၢ်လဲၤကိးသးတဘျၢလၢၤဘၣ်. ဒီးအဖိပုၢ်ထီၣ်အီၤနီၤ, ဒီးပလဲၤတဘျီအံၤန့ၣ် ပလဲၤဒိးဘျၢပှၤထံန့ၣ် အိၣ်ဒၣ်ပှၤသၢဂၤလီၤ. အဒီးတုၤလၢဘျၢထံဝံၤဒီး အဝဲကိညၢ်လီၤက့ၤ အဝဲဟးကဲသူၣ်ဖှံသးညီ, ဘျီညါအံၤ သးဘၣ်န့ၢ်တၢ်ခီၣ်က့ၤလံ ဒီးအဝဲသးခုဝဲ, ယထံၣ်ဒီးဖံသးပှၢ်တဂၤ အဝဲဆိမိၣ်အူဒီး လၢလါဒံၣ်စဲဘၢၣ် ယလဲၤလၢအအိၣ်ဒီးယတဲဖံ, နဘါမတၤလဲၣ်နီၤ, သးဝဲမ့ၢ်ပှၤဘါ အီၣ်ဃဲၤဘါဖီလီၤနီၤ. နအီၣ်ဃဲၤဘါဖီန့ၣ် သိၣ်လိနၤဒ်လဲၣ်နီၤ, မုၢ်တနံၤနမ့ၢ်သံနကတုၤဖဲလဲၣ်နီၤ, မုၢ်တနံၤဒုးကတုၤဝဲလၢတၢ်သွၣ်ခိၣ်န့ၣ် တဲယၤအီၤ, ယတဲအီၤဒ်အံၤလီၤ. ကစၢ်ယ့ၣ်ၡူးခရံာ်န့ၣ်အဲၣ်ပှၤလီၤ, ဟဲလီၤလၢခိၣ်ချၢပှ့ၤပှၤနၤယၤပှဲၤပှၤဟီၣ်ခိၣ်ဖိကိးဂၤဒဲး, ပှၤလၢတူၢ်လိာ်အီၤလၢ ဒီးဒိးစူၢ်ဒိးဘျၢသးန့ၣ် ကမၤန့ၢ်တၢ်အုၣ်ခီၣ်က့ၤဃုာ်ဒီး ကစၢ်ခရံာ်ကသးခု ဒီးလၢနဃိ လၢနတူၢ်လိာ်ဘၣ်ယ့ၣ်ၡူးခရံာ်လၢအမ့ၢ်တၢ်အုၣ်ခီၣ်က့ၤကစၢ်တဂၤန့ၣ်လီၤ. ဒီးယတဲအီၤဝံၤဒီး မ့မ့ၢ်ယၤန့ၣ်န့ၣ် သးကဘျၢကထံလီၤ. တၢ်ယဲၢ်လီၤတဲန့ၣ် သးပှၤသးပှၢ်တဖၣ်အံၤ ကထံၣ်က့ၤကစၢ်ခရံာ်လၢအမ့ၢ်တၢ်အုၣ်ခီၣ်က့ၤကစၢ်န့ၣ် ပဝဲနၤယၤကိးဂၤဒဲးန့ၣ် လၢပဃိန့ၣ် ပတဲဘၣ်တၢ်သးခုကစီၣ်လံဧါ, ပမၤန့ၢ်သးသမူလံဧါ. 1 တံၤမသ့း ဆၢဒိၣ် 4 ဆၢဖိ 10 န့ၣ် အဝဲဒၣ်မ့ၢ်ပှၤအုၣ်ခီၣ်က့ၤပှၤခဲလၢာ် လီၤဆီဒၣ်တၢ် ပှၤလၢအစူၢ်က့ၤနာ်က့ၤတၢ်လီၤ. ယ့ၣ်ၡူးခရံာ်အဲၣ်ဒိးအုၣ်ခီၣ်က့ၤပှၤကိးဂၤဒဲးလီၤ. ပှၤကိးဂၤဒဲးကနၢ်ဟူဘၣ်က့ၤ တၢ်အုၣ်ခီၣ်က့ၤကစၢ်အဂီၢ်န့ၣ် ကစၢ်ခရံာ်သိၣ်လိပှၤလၢ လဲၤလၢဟီၣ်ခိၣ်ဒီဘ့ၣ်ညါစံၣ်တဲၤတဲလီၤကစၢ်အကလုၢ်ကထါ ဘျၢလၢပၢ်ဖိခွါသးအဆှံန့ၣ် အဝဲအံၤမ့ၢ်ကစၢ်ယ့ၣ်ၡူးခရံာ်အတၢ်မၢလီၤပှၤလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကဘၣ်မၤဝဲ, ဒီးကဘၣ်မၤတၢ်ဒိၣ်န့ၢ်တက့ၢ်လီၤ. အဃိဒီး ယအိၣ်မူလၢဟီၣ်ခိၣ်ချၢအံၤန့ၣ် ပကမ့ၢ်ကုၢ်လီၤဂ့ၤ ဒီးကလုၢ်တီ ဒီးပကလဲၤနုာ်ဘၣ်ဆူယွၤတၢ်သးခုန့ၣ် အဝဲအံၤမ့ၢ်တၢ်အကါဒိၣ်မးတခါန့ၣ်လီၤ. ပကမ့ၢ်ကုၢ်လီၤဂ့ၤဒီးကလုၢ်တီ ဒီးပကလဲၤနုာ်ဘၣ်ဆူယွၤတၢ်သးခုပူၤ, ပသုတမ့ၢ် ပကမ့ၢ်သကိးကုၢ်လီၤဂ့ၤဒီးကလုၢ်တီ ပကလဲၤနုာ်ဘၣ်ယွၤ, ပသုတမ့ၢ်ကုၢ်လၢအမၢဒီးအၢဒီး လဲၤနုာ်ဆူတၢ်ဟီတၢ်ယၢၤတၢ်မဲာ်ဆွံးတဂ့ၤအဂီၢ်န့ၣ် အဝဲအံၤလၢပဃိ လၢနဃိလၢယဃိန့ၣ် ပဝဲ ပကမၤန့ၢ်က့ၤတၢ်မူတၢ်အုၣ်ခီၣ်က့ၤအဂီၢ်န့ၣ် အဝဲမူဒါအိၣ်လၢပစုပူၤလီၤ. ပကွၢ်စီၤမိၤၡ့ ပှၤအံၣ်စရ့လးဖိဘၣ်အိၣ်ကဲကုၢ်လၢကီၢ်အဲၤကူပတူးန့ၣ် နးနးဖှီၣ်ဖှီၣ်လီၤ. ယလဲၤတုၤလၢကီၢ်အဲၤကူပတူးဒီးယထံၣ်ဘၣ်လၢပှၤအံၣ်စရ့လးဖိတဖၣ် အဝဲတ့ထီၣ်သွ့တဘ့ၣ်ဖးထီၣ်ယံၤ, တၢ်ပှၤလၢအလဲၤဆှၢဒီးတဲဝဲဒၣ် အဖီလာ်တထၢန့ၣ် ဘၣ်ကၠီၤဝဲလၢာ်န့ၣ် အတၢ် 20 နီၤ, ကၠီၤထီၣ်ဝဲလၢခံန့ၣ် ကၠီၤထီၣ်ဝဲ 10 ဒၣ် အတၢ် 10 လၢခံန့ၣ် ယဲၢ်ဒၣ် တဒၣ်ခံဒၣ် ထီၣ်လၢတၢ်ဃိန့ၣ် ကၠူကၠူယၤလီၤနီၤ. အဃိဒီးပကွၢ်က့ၤ တၢ်ဆၢကတီၢ်လၢ ဘၣ်ကဲကုၢ်ကတီၢ်န့ၣ် နးဖှီၣ်ဝဲထဲလဲၣ်နီၤ. ဒီးစီၤမိၤၡ့လၢတၢ်အဲၣ်ဘၣ်ပှၤအံၣ်စရ့လးဖိန့ၣ် ကစၢ်ယွၤသူအီၤ ကစၢ်ယွၤစူးကါအီၤဒီး အုၣ်က့ၤခီၣ်က့ၤဘၣ်ပှၤအံၣ်စရ့လးဖိတဖၣ်ဆူကီၢ်အဲၤကူပတူးလီၤ. ပဝဲ ပှၤဟီၣ်ခိၣ်ဖိကိးဂၤဒဲး ကထံၣ်သ့ၣ်ညါယ့ၣ်ၡူးခရံာ်လၢအမ့ၢ်တၢ်အုၣ်ခီၣ်က့ၤကစၢ်အဂီၢ်န့ၣ် နၤယၤပဝဲကိးဂၤဒဲးအံၤ မ့ၢ်ပကဘၣ်အုၣ်က့ၤခီၣ်က့ၤပှၤ ဒ်သိးပှၤကန့ၢ်က့ၤတၢ်မူဆူတၢ်အုၣ်ခီၣ်က့ၤအဂီၢ်န့ၣ်လီၤ. စီၤမိၤၡ့ အဝဲလဲၤတုၤလၢပီၣ်လဲၣ်ကၢၢ်ခိၣ်ဒီး ဖဲန့ၣ်န့ၣ် ပီၣ်လဲၣ်ကၢၢ်ခိၣ်န့ၣ် အဝဲပှၤအံၣ်စရ့လးဖိလဲၤတုၤဖဲန့ၣ်ဒီး လၢအမဲာ်ညါအိၣ်ပီၣ်လဲၣ်ဂီၤ လီၢ်ခံအီၤန့ၣ် ဖၤရိၤသုးမုၢ်ဟဲလူၤ ဒီးပှၤအံၣ်စရ့လးဖိတဲဝဲဒၣ် ပကဒူးကဒ့ၣ်အီၤလၢစီၤမိၤၡ့လိၤန့ၣ် တဲဝဲဒၣ် ပမ့ၢ်သံလၢကီၢ်အဲၤကူပတူးန့ၣ် ဂ့ၤန့ၢ်ဒံးဖဲသံလၢပီၣ်လဲၣ်န့ၣ် လၢကဒူးကဒ့ၣ်တၢ် ဖဲန့ၣ် စီၤမိၤၡ့တဲ ကစၢ်ယွၤဧၢ, စီၤမိၤၡ့ကိးထီၣ်ယွၤ, ကိးထီၣ်ယွၤဒီး ယွၤတဲဘၣ် ယၤနီၣ်ထိးဘိ ဒီးယၤနီၣ်ထိးဘိန့ၣ် ထံန့ၣ်သဲၣ်ပှၤခံခီလၢာ်, ထံသဲၣ်ပှၤခံခီလၢာ်, ဒီးပှၤအံၣ်စရ့လးဖိခီဂၤထံလီၤ. လီၤကမၣ်မးယၤ မၤသးဒ်တၢ်ဒူၣ်အသိး အခၢၣ်သးန့ၣ် အိၣ်ဝဲပျီလ့ကျးနီၤ, ဒီးပှၤတဲဝဲဒၣ်လၢ အံၣ်စရ့လးခီဂၤပီၣ်လဲၣ် ထံသဲၣ်ပှၤခံခီဘၢၣ်စၢၤန့ၣ် လဲၤခီဂၤန့ၣ် ညၣ်မျိုးမျိုးနၤ, ညၣ်လူၤ ညၣ်ကိၢ် မ့ၢ်ကဒါ ညၣ်ပီၣ်လဲၣ်ဝဲ အမျိုးမျိုး နးဖှီၣ်ယာ်ဖှီၣ်ဒီးနၤဧၢ တဲဒၣ်နီၤ, နးဖှီၣ်ယာ်ဖှီၣ်ဒီး လံာ်စီဆှံတကွဲးဖျါမးနီၤ. ဖဲန့ၣ်န့ၣ် စီၤမိၤၡ့တဲလဲၤတခီ ထံခါက့ၤကဒါက့ၤလီၤ. အဝဲသ့ၣ် ဖီၣ်န့ၢ်ညၣ်စၢၤတဂၤ ပှဲၤဘ့ၣ်လၢတဲတဘၣ်နီၤ ခီဂၤတုၤလၢပီၣ်လဲၣ်ဝါဘးခီလီၤ. ဒီးခီဂၤပီၣ်လဲၣ်ဝါဘးခီဒီး နီၢ်မံရယၤသးခုစံးဘျုးက့ၤ ယွၤလၢဆှၢပူၤဖျဲးဝဲသ့ၣ်ပီၣ်လဲၣ်ဂီၤလီၤ. ဒီးဖဲအဝဲသ့ၣ်အိၣ်လၢပီၣ်လဲၣ်ဝါဘးခီဒီး ဖၤရိၤဒီးသုးမုၢ်သံၣ်ဘိလ့ၣ်ကဟးဘၣ်နုာ်လီၤ. ဒီးဖဲန့ၣ်ဒီး အဝဲ စီၤမိၤၡ့ယၤနီၣ်ထိးဘိဒီး ထံန့ၣ်ဟးက့ၤကဒါက့ၤဒီး ဖၤရိၤသုးမုၢ်သံၣ်ဘိသံဝံၤခဲလၢာ်လီၤ. အဃိဒီး ယလဲၤတုၤဝဲလၢတၢ်လီၢ်ဝဲန့ၣ် ဒီးပှၤပလဲၤနုာ်ဝဲဆူပီၣ်လဲၣ်ဂီၤဖီလာ် ကါလဲၤလီၤဒီး ပှၤလၢဆှၢဝဲန့ၣ်တဲဒၣ် ခဲအံၤပခီပီၣ်လဲၣ်ခဲအံၤန့ၣ် မ့ၢ်လၢစီၤမိၤၡ့မၤသ့ၣ်ဖးထံအလီၢ်လီၤ. ဖဲပှၤဖးထီၣ်ကျဲသီသီန့ၣ် ပှၤထံၣ်လ့ၣ်ကဟၣ်အပၣ်န့ၣ် အဃိဒီး ကစၢ်ယွၤမၤတၢ်သ့မး လီၤလးဒိၣ်မး. 2 မိၤၡ့ 14:15 န့ၣ် ယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်, စံးဘၣ်ပှၤအံၣ်စရ့လးဖိလၢကလဲၤတၢ်ဆူညါလီၤ. ဒီပုၢ်ဝဲၢ်ဖိလံၤကိးဂၤဒဲး ပကလဲၤတၢ်ဆူညါအီၤန့ၣ် လၢယဃိ ယဟံၣ်ဖိဃီဖိဘၣ်ဘျုးဘၣ်ဖှိၣ်ဧါ, လၢယဃိယတၢ်အိၣ်ဖှိၣ်ဘၣ်ဘျုးဘၣ်ဖှိၣ်ဧါ, လၢယဃိန့ၣ် ယထံယကီၢ်ယပှၤကလုာ်ဘၣ်ဘျုးဘၣ်ဖှိၣ်လၢယဃိဧါ, လၢယဃိန့ၣ် ပှၤဘၣ်ကီဘၣ်ခဲ ဘၣ်ဘၣ်နးဘၣ်ဖှီၣ်လၢယဃိဧါန့ၣ် ကွၢ်ထံဆိကမိၣ်လီၤက့ၤပတၢ်အိၣ်မူ, 2023 နံၣ်တၢ်အိၣ်မူတၢ်လဲၤဆူညါန့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်သးလၢယမၤန့ၢ်လံတၢ်မ့ၢ်, မ့မ့ၢ်တၢ်တမံၤယပာ်သးပနီၣ်ဂံၢ်တၢ်လၢယယူာ်ဃီယတၢ်တီလၢမဲာ်ညါ, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးတီလၢယ့ၣ်ၡူးခရံာ်ပူၤလီၤ. ပှၤတဂၤဂၤမ့ၢ်အိၣ်လၢခရံာ်ပူၤဒီးမ့ၢ်တၢ်တ့သီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်တၢ်ခဲလၢာ်ကဲသီလံ. ပျဲပလဲၤတၢ်ဒီးယွၤလၢပဃိ, ပကကဲထီၣ်တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ် လၢပဃိန့ၣ် သးသမူလုၢ်ဒိၣ်ပှ့ၤဒိၣ်အခါက့ၤဆူကစၢ်ယ့ၣ်ၡူးခရံာ်န့ၣ် မ့ၢ်နၤယၤပှၤကိးဂၤဒဲးမူဒါလီၤ. မ်ယွၤဆိၣ်ဂ့ၤပှၤ သူပှၤ လဲၤတၢ်ဒီးပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.